စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲဒၣ် လါ December ထီၣ် 8 သီ 2023 ဒီးကမၤလိသကိးလံာ်ထါစံးထီၣ်ပတြၢၤ 126 အဆၢဖိ 1 ပတုၤလၢ 6 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒီး တနံၤတဆၢဒိၣ် တနံၤတဆၢဒိၣ် ပမၤလိဘၣ်ကစၢ်ယွၤအကလုၢ်ကထါ, ဒီးထါစံးထီၣ်ပတြၢၤ 126 လၢယွၤဃၣ်ကဒါက့ၤတၢ်အိၣ်မူ, ဒီးလုၢ်လီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအသိးန့ၣ် ကစၢ်ဧၢ, ပတၢ်အိၣ်မူပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဘၣ်ဆၣ် ကစၢ်ယွၤကဃၣ်ကဒါက့ၤဒီး ပဒိးန့ၢ်ဘၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအလၢပှဲၤကသ့အဂီၢ်, ဆိၣ်ဂ့ၤက့ၤပှၤတဂၤဘၣ်တဂၤ ပှၤဟံၣ်ဃီဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ တၢ်အိၣ်အသးသ့ၣ်တဖၣ် ကဃၣ်ကဒါက့ၤအသးဆူတၢ်ဂ့ၤတၢ်ဝါ တၢ်ဒုးတၢ်ယၤသ့ၣ်တဖၣ် ကဃၣ်ကဒါက့ၤအသးဆူတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်အၢတၢ်သီသ့ၣ်တဖၣ် ကဃၣ်က့ၤအသးဆူတၢ်တီတၢ်လိၤအပူၤ တၢ်ပျံၤတၢ်ဖုးသ့ၣ်တဖၣ် ကဃၣ်က့ၤအသးဆူတၢ်သူၣ်ဖှံသးညီ တၢ်ဘံၣ်တၢ်ဘၢလၢကစၢ်ယွၤအပူၤကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤ 126 အဆၢဖိ 1 ပတုၤလၢ 6 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် စံးဝဲဒၣ် တၢ်ထုကဖၣ်လၢတၢ်မၤပူၤဖျဲးအဂီၢ်, အဝဲတၢ်နီၤလီၤဝဲတၢ်ထုကဖၣ်လၢတၢ်မၤပူၤဖျဲးအဂီၢ်ဒီး နၢၤလီၤဝဲခံခါန့ၣ်နီၤ. တၢတခါန့ၣ် ပှၤဂီၢ်မုၢ် သ့ၣ်နီၣ်ထီၣ်ယွၤအတၢ်အုၣ်က့ၤခီၣ်က့ၤ, ယွၤဃၣ်ကဒါက့ၤအတၢ်အိၣ်မူဒီးအဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, အဆၢဖိ 1 ပတုၤလၢ 3 အဝဲန့ၣ် ပှၤဂီၢ်မုၢ်သ့ၣ်နီၣ်ထီၣ်က့ၤဝဲလီၤ. ခံခါတခါန့ၣ် အဝဲသ့ၣ်ထုကဖၣ်လၢယွၤကမၤတၢ်တမံၤဃီခဲအံၤ, ယွၤကမၤ အခီပညီန့ၣ် တၢ်အုၣ်က့ၤခီၣ်က့ၤဒ်န့ၣ်အသိးတမံၤဃီ လၢအပူၤကွံာ်အသိးန့ၣ် အခဲအံၤလီၤ. Bible Knowledge Commentary န့ၣ် စံးဝဲဒၣ်လၢ နီၤလီၤတၢ်ဂ့ၢ်မိၢ်ပှၢ်တၢတမံၤန့ၣ် Praise for Restoration အခီပညီန့ၣ် တၢ်အိၣ်မူလၢတဘၣ်လီၢ်ဘၣ်စးယဲန့ၣ် ကစၢ်ယွၤမၤဘၣ်လီၢ်ဘၣ်စးက့ၤ အဆၢဖိ 1 ပတုၤလၢ 3. ခံခါတခါန့ၣ် Petitions for Full Restoration တၢ်ထုကဖၣ်လၢတၢ်ကမၤဘၣ်လီၢ်ဘၣ်စးက့ၤ အလၢအပှဲၤအဂီၢ် အဆၢဖိ 4. သၢခါတခါန့ၣ် Confidence in God's Blessing အိၣ်ဒီးတၢ်နာ်အဂၢၢ်အကျၢၤ လၢယွၤအတၢ်ဆိၣ်ဂ့ၤဆိၣ်ဝါအပူၤလီၤ. အဆၢဖိ 5 ပတုၤလၢ 6 လီၤ. Warren W. Wiersbe န့ၣ် အဝဲတဲဒၣ်တၢ်ဂ့ၢ်သၢမံၤလီၤ. တၢတမံၤန့ၣ် Within is the joy of freedom လၢပပူၤန့ၣ် အိၣ်ဝဲဒၣ်ဒီး တၢ်ထူၣ်ဖျဲး တၢ်ထူၣ်ဖျဲး တၢ်သဘျ့အတၢ်သးခုလီၤ. Around us the promise of life လၢပခိၣ်ပဃၢၤဝးဝးန့ၣ် အိၣ်ဒီးတၢ်အၢၣ်လီၤလၢတၢ်မူအဂီၢ်လီၤ. Before us the challenge of work လၢပမဲာ်ညါန့ၣ် အိၣ်ဒီးတၢ်မၤအတၢ်တၤတၢ်, နကလဲၤတၢ်အိၣ်ဒီးမဲာ်ထံ, နကဖှံတၢ်အိၣ်ဒီးမဲာ်ထံလီၤ, နကဟဲက့ၤအိၣ်ဒီးဘုကဒိၣ်အဝဲအံၤန့ၣ်န့ၣ် the challenge of work အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ယွၤဃၣ်ကဲကုၢ်သးဝံၣ်ထီၣ်, ကစၢ်ယွၤဃၣ်ကဒါက့ၤပတၢ်ကဲကုၢ်ဆူတၢ်ထူၣ်ဖျဲးအဃိသတးဒီး ပကဘၣ်သးဝံၣ်ထီၣ်လီၤ. ယွၤမၤတၢ်ဒိၣ်လၢပဂီၢ်, တၢ်ထူၣ်ဖျဲးအဂီၢ်န့ၣ် ပမၤတဘၣ်ဘၣ်. အခီပညီန့ၣ် ပကဒိးန့ၢ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဂီၢ်န့ၣ် ပမၤတဘၣ်. အဃိသတးန့ၣ် တၢ်လၢ ကစၢ်ယွၤတၢ်ခဲလၢာ်န့ၣ်န့ၣ် မ့ၢ်ဒၣ်ကစၢ်ယွၤမၤန့ၢ်ပှၤအံၤန့ၣ်လီၤ. အခီပညီန့ၣ်န့ၣ် ပကမၤမူထီၣ်က့ၤတၢ်အိၣ်ဖှိၣ်, ပကမၤဒိၣ်ထီၣ်က့ၤတၢ်အိၣ်ဖှိၣ်, တၢ်အိၣ်ဖှိၣ်ကအိၣ်ဒီး အခီပညီမူခိၣ်အကဒု, တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တီတၢ်လိၤ တၢ်စီတၢ်ဆှံ တၢ်သ့ၣ်တဖၣ်အံၤန့ၣ် မ်သုတအိၣ်ထဲလၢလံာ်စီဆှံအပူၤတဂ့ၤဒီး ကအိၣ်လၢပတၢ်အိၣ်မူအ ပူၤကသ့ဒၣ်ဝဲန့ၣ် တဘျီတခီၣ်န့ၣ် ပှၤတဲပှၤလၢ တၢ်ဝဲနမၤအီၤကန့ၢ်ဧါ, ပမၤလၢပဂံၢ်ပဘါတန့ၢ်ဘၣ်. ဘၣ်ဆၣ်က့န့ၣ်ဒီး လၢကစၢ်ယွၤအဘျုးအဖှိၣ်န့ၣ် ယွၤဃၣ်ကဒါက့ၤ ထံသ့ၣ်တဖၣ်သ့ဝဲဒၣ်အံၤန့ၣ်လီၤ. မူခိၣ်ပစီၤထံ လၢအယွၤလီၤလၢမူခိၣ်န့ၣ် ယွၤဃၣ်ကဒါက့ၤအီၤဆူတၢ်အၢၣ်, ဒီးလၢခံန့ၣ် တၢ်အၢၣ်န့ၣ် ဒုးစူၤလီၤတၢ်, ဒီးတၢ်လၢအစူၤလီၤန့ၣ် ဃၣ်ကဒါက့ၤအသး ဆူမူခိၣ်ပစီၤထံသ့ဝဲဒၣ်အံၤန့ၣ်လီၤ. တၢ်အၢၣ်ဒီး မူခိၣ်ပစီၤထံသ့အီၤ ယွၤဃၣ်ကဒါက့ၤ တၢ်သ့ဝဲခဲလၢာ်ခဲဆ့လီၤ. အဃိသတးန့ၣ်န့ၣ်ဒီး တၢ်ကလုၢ်ထူအီၤန့ၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ် ယွၤဃၣ်ကဲကုၢ်သးဝံၣ်ထီၣ် ယွၤမၤတၢ်ဒိၣ်လၢပဂီၢ်လီၤ. ပကဲကုၢ်န့ၣ် ယွၤဃၣ်ကဒါက့ၤသးဝံၣ်တၢ်, ယွၤမၤတၢ်ဒိၣ်လၢပဂီၢ်လီၤ. တၢ်ကလုၢ်ထူအီၤန့ၣ်န့ၣ် အဆၢဖိ 3 လီၤ. အဆၢဖိ 3 န့ၣ် စံးဝဲဒၣ် ယွၤမၤတၢ်အဒိၣ်တဖၣ်လၢပဂီၢ်, ဒီးပသးခုလၢအဃိလီၤ. အါတက့ၢ် ပှၤမ့ၢ်ကစံၣ်တဲၤတဲလီၤတၢ်န့ၣ် ပှၤရူးလံာ်စီဆှံတဆၢ ယွၤမၤတၢ်အဒိၣ်တဖၣ်လၢပဂီၢ်, ဒီးပသးခုလၢအဃိလီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် ယွၤဃၣ်ကဒါက့ၤ ပတၢ်အိၣ်မူဒ်လဲၣ်. အခီပညီန့ၣ်ဒီး ပအိၣ်လၢခိခိၣ်ပှၢ်လၢ်ကျါ, ဒီးပဆိကမိၣ်တၢ်လၢပကထူအီၤစံၣ်လီၤ. ဘၣ်ဆၣ်က့ ယွၤဃၣ်ကဒါက့ၤပတၢ်ဖံးတၢ်မၤ, ဆူတၢ်မၤကစၢ်ယွၤတၢ်ဖံးတၢ်မၤ, ပလီၤတဲာ်တၢ်ဒိးစဲးလီၤ. ဘၣ်ဆၣ်က့ ယွၤဃၣ်ကဒါက့ၤပတၢ်အိၣ်မူ, ဒ်သိးပကဒိးန့ၢ်ဘၣ် doctorate သ့ၣ်တဖၣ်, တၢ်ဝဲဆၢန့ၣ်အိၣ်ဝဲဒၣ်န့ၣ်လီၤ. ပမ့ၢ်ပှၤဖှီၣ်ဖိယာ်ဖိလီၤ. ပဟဲတုၤကီၢ်အမဲရကၤန့ၣ် ပတိၢ်န့ၢ်အိၣ်ဒၣ်အဘၣ်လီၤ, အ dollar ဖိလီၤ. ဘၣ်ဆၣ်က့န့ၣ်ဒီး ယွၤဃၣ်ကဒါက့ၤပတၢ်ဖှီၣ်တၢ်ယာ်ယဲန့ၣ်, ပတုၤလၢပှ့ၤသိလ့ၣ်ပှ့ၤဟံၣ်ပှ့ၤဃီန့ၣ် တၢ်ဒ်န့ၣ်သ့ၣ်တဖၣ်အိၣ်ဝဲလီၤ. လၢတၢ်န့ၣ်အဃိသတးဒီး ယွၤဃၣ်ကဒါက့ၤပတၢ်အိၣ်မူတပတီၢ်ဘၣ်တပတီၢ်, လၢတၢ်လီၢ်ဆူအဖီလာ်ဆူအဖီခိၣ်, လၢတၢ်လီၢ်ဆူအဖီလာ်ဆူအဖီခိၣ်, တဘိယူၢ်ဃီ ဒ်ဖိသဒါ အဝဲန့ၣ်န့ၣ် အကျဲဘၣ်တၢ်ဃၣ်က့ၤအီၤဆူအပၢ်အိၣ်အသိးအံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤန့ၣ် ယွၤဃၣ်ကဲကုၢ် ဒ်မံမီၢ်, ကစၢ်ယွၤဃၣ်က့ၤပတၢ်ကဲကုၢ်န့ၣ်န့ၣ် ပဆိကမိၣ်သးလၢပဘၣ်ဂဲၤလိာ် ပဘၣ်ကျဲးစၢး ပဘၣ်ဖံးတၢ်မၤတၢ် ပဘၣ်တူၢ်တၢ်မနုၤညါ ဘၣ်ဆၣ်က့န့ၣ် တမ့ၢ်ဘၣ်ဒီး တၢ်ဝဲအံၤန့ၣ်န့ၣ် မၤသးဒ်တၢ်မံမီၢ်အသိးလီၤ. ပှဲၤဒီးနံၣ်အ့သးဝံၣ်ထီၣ် အဃိသတးန့ၣ်န့ၣ်ဒီး နဃၣ်ကဒါက့ၤတုၤကစၢ်ယွၤဃၣ်ကဒါက့ၤန့ၣ် နကွၢ်က့ၤနတၢ်ကီတၢ်ခဲ နတၢ်ကိၢ်တၢ်ဂီၤ မၤသးဒ်တၢ်မံမီၢ်အသိး အဃိသတးန့ၣ် နဘၣ်စံးဘျုးက့ၤကစၢ်ယွၤဒီးသးဝံၣ်ထီၣ်က့ၤ ကစၢ်ယွၤအံၤန့ၣ်လီၤ. အဝဲန့ၣ်အဆၢဖိ 1 ဒီး 2 လီၤ. တုၤယွၤဃၣ်ကဒါက့ၤစံယိၣ်တၢ်ကဲကုၢ်ဒီး ပမၤသးဒ်ပှၤလၢအမံမီၢ်တၢ်အသိးန့ၣ်လီၤ. စီၤယၤကိာ် အဝဲမံမီၢ်တၢ် မံမီၢ်တၢ် တဘျီဃီဒီး အဝဲထံၣ်ဘၣ်ဝဲဒၣ်ယွၤအဃီ အိၣ်လၢဟီၣ်ခိၣ်ဆၢထၢၣ်ဆူမူခိၣ်ဒီးမူခိၣ်ကလူး ဒီးကစၢ်ယွၤကွၢ်လီၤတၢ် ဒီးကစၢ်ယွၤကတိၤတၢ်ဒီး ယကလဲၤတၢ်ဒီးနၤ ယကအိၣ်ဒီးနၤ ယကအံးထွဲကွၢ်ထွဲနၤ ပၢၢ်လီၤဒ်တၢ်မံမီၢ် မံမီၢ်အသိးလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤဆှၢအီၤနီၢ်နီၢ်အံၤန့ၣ်လီၤ. တုၤတစုပထးခိၣ်ပှဲၤဝဲဒီးတၢ်နံၣ်တၢ်အ့ ဒီးပျံၤပှဲၤဒီးတၢ်သးဝံၣ်န့ၣ်လီၤ. အဃိသတးန့ၣ် နတၢ်အိၣ်မူန့ၣ်န့ၣ် တဘၣ်အိၣ်ဒီးတၢ်အကုကစွါတဂ့ၤ, မၤပှဲၤနပျ့ၤဒီးတၢ်နံၣ်တၢ်အ့ ဒီးတၢ်သူၣ်ဝံၣ်သးဆၢ အဃိသတးန့ၣ်တဲ Jubilee အဝဲအံၤန့ၣ် 2028 နံၣ်န့ၣ် ပဝဲကီၢ်တကူၣ် ပကအိၣ်ဒီး Jubilee 175 နံၣ်လီၤ. ပကသးဝံၣ် by heart တၢ်သးဝံၣ် 175 ယုၢ်ဒီးသရၣ်ဒိၣ်လၢဝါတဲ နသဝီန့ၣ်ပှၤကလုာ်တလိၤ, ယဲစၢ်ယကလုာ်တလိၤ, နကသးဝံၣ် 175 ယုၢ် ဘၣ်ကသ့ဧါ, ပကသးဝံၣ် ပကသးဝံၣ် ပထးခိၣ်ပှဲၤဒီးတၢ်နံၤတၢ်အ့, ပပျုၤပှဲၤဝဲဒီးတၢ်သူၣ်ခုသးခုန့ၣ်နီၤ. အဝဲအံၤန့ၣ်န့ၣ် ပထးခိၣ်ပှဲၤဒီးတၢ်နံၤတၢ်အ့ ပပျ့ၤပှဲၤဒီးတၢ်သးဝံၣ်န့ၣ်လီၤ. ယံာ် 10 အဝဲသ့ၣ်တဖၣ်န့ၣ် စံးလၢပှၤကလုာ်တဖၣ်အကျါန့ၣ် ယွၤမၤတၢ်အဒိၣ်တဖၣ်လၢအဂီၢ်လီၤ. ပှၤကလုာ်စ့န့ၣ်တဲ ပှၤဝဲစ့န့ၣ် တမ့ၢ်ပှၤအသ့ ပှၤအဘၣ် ပှၤအဖျၢၣ် ပှၤတခွဲးညၣ်ယဲလီၤ. အကီၢ်န့ၣ် ပှၤလၢအလဲၤတခွဲးညၣ်လၢပီၣ်လဲၣ်ညါ ဃုညၣ်လၢပီၣ်လဲၣ်ညါ ပှၤတသ့လံာ်တသ့လဲၢ် ခဲအံၤန့ၣ်မ့ၢ်လဲၣ် လဲၤအိၣ်လၢကုၢ်လီၢ်ဒီးမ့ၢ်လဲၣ် အိၣ်ဒၣ်ဘၣ်မၤတၢ်ကုၢ်တၢ်ဖံးတၢ်မၤ ဒီးအဃိသတးန့ၣ်န့ၣ်ဒီး ယွၤမၤတၢ်လၢအဂီၢ်လီၤ. ဒီးပသ့ၣ်ညါ ကစၢ်ယွၤမၤတၢ်လၢပဂီၢ် ပှၤကလုာ်တဖၣ်န့ၣ်သ့ၣ်ညါ ကစၢ်ယွၤမၤတၢ်လၢပဂီၢ်အဃိသတးန့ၣ်ဒီး ကသးဝံၣ်ထီၣ်ယွၤ စံးပတြၢၤကစၢ်ယွၤ ဘါထုကဖၣ်ကစၢ်ယွၤ သူၣ်ခုသးခုလၢကစၢ်ယွၤအပူၤ အဝဲအံၤန့ၣ်န့ၣ် ယွၤမၤတၢ်အါထီၣ်လၢနဂီၢ်တထီဘိန့ၣ်လီၤ. အဝဲတၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ် ယွၤမၤတၢ်ဒိၣ်ဂီၢ်ထီဘိ ပဂီၢ်ထီဘိ, တၢ်လၢကစၢ်ယွၤန့ၣ် မၤတၢ်အဒိၣ်လၢနဂီၢ်ထီဘိလီၤ. တဘၣ်ဆိကမိၣ်လၢကစၢ်ယွၤမၤတၢ်အဆံးလၢနဂီၢ် နီတဘျီတဂ့ၤ. နခိၣ်သူဘိတဘိတဘိစ့ၢ် အဝဲယွၤမၤတၢ်အဒိၣ်, နသါအီၤတဘီတဘီစ့ၢ်ယွၤမၤ, နသွံၣ်နထံလဲၤတၢ်အကျိၤအကျဲအကလံၤသီၣ်ဂီၤ အထူၣ်အပျၢ်အဃံအကွဲတဘိကိးဘိဒဲးန့ၣ်န့ၣ် အဝဲယွၤမၤတၢ်အဒိၣ်လၢပဂီၢ် နဘၣ်စံးဘျုးက့ၤကစၢ်ယွၤထီဘိလီၤ. တမ့ၢ်ထဲလၢပထူၣ်ဖျဲးထီၣ်လၢကုၢ်အလီၢ် တမ့ၢ်ထဲလၢ အဃိသတးန့ၣ် နမ့ၢ်ထံၣ်သ့ၣ်ညါက့ၤ ယွၤမၤတၢ်အဒိၣ်လၢ အဃိသတးပမၤထါန့ၣ် ပတဲလၢ ယွၤမၤတၢ်ဒိၣ်ဂီၢ်ထီဘိ ပဂီၢ်ထီဘိ, မ်ပသးခုလၢအဃိ, သးခုလၢအဃိသတး ကစၢ်ယွၤဟ့ၣ်လီၤနၤ တမံးနံး တနၣ်ရံၣ် တစဲးကီး ဂ့ၤအါဒံးလီၤ. ကစၢ်ယွၤဟ့ၣ်လီၤနၤ မဲာ်ဖိတဖျၢၣ်တဖျၢၣ်လၢဟီၣ်ခိၣ်လၢနအိၣ်ဘၣ်လၢအလိၤ ဂ့ၤအါဒံးလီၤ. ကစၢ်ယွၤဟ့ၣ်လီၤနၤ တၢ်အီၣ်တမီဖိတမီဖိတမီဖိလၢနကီၢ်, ယွၤမၤတၢ်ဒိၣ်ဂီၢ်ထီဘိ အဝဲန့ၣ် မ်ပသးခု, မ်ပသးခုထီဘိယူာ်ဃီလၢအဃိတက့ၢ်. အဝဲန့ၣ် တၢ်ကလုၢ်ထူန့ၣ် ပတဲဝံၤလံ, ယွၤမၤတၢ်အဒိၣ်တဖၣ်လၢပဂီၢ်, ဒီးပသးခုလၢအဃိလီၤ. တၢ်မၤလိသၢမံၤတမံၤ ဒ်ထံကျိပှဲၤ, ဒ်ထံကျိပှဲၤက့ၤဒီးထံ ယွၤဃၣ်ပတၢ်ကဲကုၢ်လံ. အဝဲန့ၣ်န့ၣ် အဝဲန့ၣ်တဲဒၣ် ဒ်ထံကျိအိၣ်လၢကလံၤထံးတခီ အဝဲ လၢ south တခီဘၣ် လၢကလံၤထံးလၢအဖီလာ်တခီန့ၣ် အဝဲန့ၣ်တဲဒၣ်လၢ desert streams လီၤ. အဝဲတၢ်ကိၢ်ခါကတီၢ်န့ၣ်န့ၣ် ထံဖိန့ၣ်အိၣ်ဒၣ်တစဲးဖိလီၤ. အဝဲစန့ၣ် ဒ်ထံကျိအိၣ်လၢကလံၤထံး ကစၢ်ယွၤဒုးကဲက့ၤ ဒုးပှဲၤက့ၤတၢ်စူၤလီၤအဆၢကတီၢ်ဒီး အဝဲထံဆၢန့ၣ်ပှဲၤက့ၤဝဲဒၣ်အံၤန့ၣ်လီၤ. ဒ်ထံကျိပှဲၤက့ၤဒီးထံ ယွၤဃၣ်ပတၢ်ကဲကုၢ်လံ. အဆၢဖိ 4, ယွၤဧၢ, ဃၣ်ကဒါက့ၤပတၢ်ကဲကုၢ် ဒ်ထံကျိအိၣ်လၢကလံၤထံးတခီအသိးန့ၣ်တက့ၢ်. အဃိသတးန့ၣ်န့ၣ်ဒီး ထံကျိလၢတပှဲၤဒီးထံ streams ဖိသ့ၣ်တဖၣ် အဝဲထံတအိၣ်ဘၣ်, ဘၣ်ဆၣ်တုၤတၢ်စူၤလီၤအကတီၢ်န့ၣ်ဒီး ထံကျိဖိသ့ၣ်တဖၣ်န့ၣ် ပှဲၤက့ၤဒီးထံအသိးန့ၣ်ဒီး ကစၢ်ယွၤဃၣ်ကဒါက့ၤပတၢ်ကဲကုၢ်သ့ဝဲဒၣ်အံၤန့ၣ်လီၤ. တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် ဖှံတၢ်မဲာ်ထံကူၣ်သးခု လဲၤဟဲက့ၤပှဲၤဒီးအဘု အဝဲအံၤန့ၣ်န့ၣ် တၢ်မၤန့ၣ်လီၤ. အဝဲအံၤန့ၣ်တဲဒၣ်လၢ before us the challenging walk, the challenge of walk လၢပမဲာ်ညါန့ၣ်အိၣ်ဒီးတၢ်မၤလၢအတၢ်ပှၤလီၤ. တၢ်မၤန့ၣ်န့ၣ် တညီ အဝဲန့ၣ်ဘၣ်လဲၤတၢ်အိၣ်ဒီးမဲာ်ထံလီၤ. ပှၤလၢအဖှံတၢ်အိၣ်ဒီးမဲာ်ထံလီၤန့ၣ် ကကူၣ်တၢ်ဒီးတၢ်သးခုလီၤ. တၢ်အိၣ်မူနဘၣ် risk အီၤလီၤ. နဘၣ် risk နဘၣ်မၤတၢ်လၢာ်သူၣ်လၢာ်သး တုၤနဃံဆါ အခီပညီတုၤ အခီ burn your midnight oil လၢညါခီဖဲအိၣ်ကၠိန့ၣ် အက Victor Salon တဲပှၤလၢ you have to burn your midnight oil ပတနၢ်ပၢၢ် ဒီးလၢခံန့ၣ် ပနၢ်ပၢၢ် အဝဲန့ၣ် ပဘၣ်ကိၢ်မံကိၢ်ဂဲၤ ဖးလံာ်ဖးလဲၢ် အိၣ်ဒီးမဲာ်ထံလီၤ ကကူၣ်တၢ်ဒီးတၢ် နမ့ၢ်မၤလၢာ်သူၣ်လၢာ်သးန့ၣ် နတၢ်မၤန့ၣ်ကဂ့ၤ နတၢ်မၤန့ၣ်ကကဲဘျုးလီၤ. လဲၤဝဲဒီးလဲၤဝဲဒီးအမဲာ်ထံလီၤ. အိၣ်ဒီးဖှံတၢ်န့ၣ် ဟဲက့ၤဝဲ ဟဲက့ၤဝဲ, ဒီးအသူၣ်ဖှံသးညီအိၣ်ဒီးအဘုကဒိၣ်လီၤ. နမၤတၢ်န့ၣ် နဘၣ် discipline နသး, နဘၣ်ခိၣ်ဆါနသး, နဘၣ်လၢာ်ဂံၢ်လၢာ်ဘါ, အဝဲ ပလဲၤလၢထံဂၤကီၢ်ဂၤန့ၣ် ပသ့ၣ်ညါလီၤ. ထံဂၤကီၢ်ဂၤ အတိၢ်အီၤန့ၣ် အလုၢ်အပှ့ၤအိၣ်ဒီး နမၤတၢ်ဖံးတၢ်မၤနီၢ်ကီၢ် ဒ်န့ၣ်စ့ၢ် အိၣ်ဒီးကစၢ်ယွၤဆိၣ်ဂ့ၤက့ၤနၤလီၤ. ထံတဘ့ၣ်ကီၢ်တဘ့ၣ်အပူၤဒီး ပမၤလီၤ. ပှၤထူစံၣ်ဖိယဲန့ၣ်မၤလီၤ, ကီၢ်မံကီၢ်ဂဲၤမၤလီၤ, လၢမုၢ်နၤမုၢ်ဆါန့ၣ်မၤလီၤ, တီၢ်ထီၣ်ထံ ထူစံၣ်, အဝဲကူးဘုတၢ်ကီတၢ်ခဲ ကိးပှၤတန့ၢ်ဧၢ, သူၣ်တၢ် ဝဲစ့ၢ်ပသူၣ်တၢ်ဖှံတၢ် ဝဲစ့ၢ်တၢ်မုၢ်တၢ်ဘိယဲ အပှ့ၤမနုၤမးတအိၣ်, အဃိသတးန့ၣ်န့ၣ်ဒီး လၢထံတဘ့ၣ်ကီၢ်တဘ့ၣ်အပူၤဒီး ပ risk တၢ် တကတၢၢ်ဒံးဧၢ, ပဘၣ် risk ဒံးတၢ် ထီဘိတဘိယူၢ်ဃီလီၤ. အဃိသတးန့ၣ်ဒီး တန့ၢ်နသးလၢကစၢ်ယွၤ, ယွၤကဃၣ်ကဒါက့ၤ မၤလၢာ်သူၣ်လၢာ်သး, ယွၤကဃၣ်ကဒါက့ၤနတၢ်အိၣ်မူ ဆူတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ, ပၢ်သးဘိယွၤဧၢ, ဒ်နဃၣ်ကဒါက့ၤ ထံအသိးသ့အသိးန့ၣ် ဃၣ်ကဒါက့ၤပတၢ်အိၣ်မူတက့ၢ်. ဒ်နဃၣ်ကဒါက့ၤ တၢ်ကဲကုၢ်, ဒ်နဃၣ်ကဒါက့ၤတၢ်လၢပဖှံလီၤတၢ် ဆူတၢ်မဲတၢ်မါ ဒီးဘုကဒိၣ်သ့အသိးန့ၣ် ကစၢ်ဧၢ, ဆိၣ်ဂ့ၤက့ၤပတၢ်အိၣ်မူ, ပအိၣ်မူလၢဟီၣ်ခိၣ်ချၢတစိၢ်တလီၢ်, သုတကဲထီၣ်တၢ်ကီတၢ်ခဲ တၢ်အၢတၢ်သီ တၢ်နးတၢ်ဖှီၣ် တၢ်သူၣ်အုးသးအုး တစိၤဒၣ်ပှၤတဂ့ၤဒီး, ပကသးခုဘၣ်က့ၤဝဲ ဒ်တၢ်မံမီၢ်အသိး လၢအဟဲဘၣ်ပှၤသတူၢ်ကလာ်လၢကစၢ်ယွၤအတၢ်ဃၣ်ကဒါက့ၤပတၢ်အိၣ်မူကသ့, ဒီးထံဖိကီၢ်ဖိသ့ၣ်တဖၣ်အတၢ်အိၣ်မူကဘၣ်တၢ်ဃၣ်ကွံာ်အသး ဆူတၢ်လၢတၢ်ပှဲၤ တၢ်ဘျုးတၢ်ဖှိၣ် တၢ်သ့ၣ်ညါက့ၤကစၢ်ယွၤ တၢ်ဘူၣ်ထီၣ်ဘါထီၣ် တၢ်ဟဲက့ၤဆူကစၢ်ယွၤအအိၣ် သုတဟးဖျိးလၢၤတဂ့ၤဒီး, ပကသးခုဘၣ်လၢယွၤအဂီၢ်ထံး ယွၤအဂၢၢ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညါအံၤန့ၣ်လီၤဆိ, ကဲက့ၤနပှဲၤ